ဂီၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ်စံးဘျုးက့ၤကစၢ်ယွၤ, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ, ကစၢ်ယွၤဟ့ၣ်လီၤနၤလၢအဖိခွါကစၢ်ယ့ၣ်ၡူးခရံာ်, ကစၢ်ယွၤဟ့ၣ်လီၤယၤလၢအဖိခွါကစၢ်ယ့ၣ်ၡူးခရံာ်, ကစၢ်ယွၤပှ့ၤက့ၤပှၤလၢအပှ့ၤဒ်သိးသိးလီၤ. ပတဂ့ၤန့ၢ်လိာ်ပသးနီတဂၤဘၣ်. ဒီပုၢ်ဝဲၢ်, ယဆိၣ်ဂ့ၤနၤလၢကစၢ်ယ့ၣ်ၡူးခရံာ်အမံၤ, မ်နကဘၣ်မုာ်ဘၣ်ခုၣ်, မ်နကအိၣ်ဃူအိၣ်ဖိး, မ်နကမ့ၢ်ပှၤလၢအအဲၣ်တၢ်ကွံတၢ်တက့ၢ်. ကစၢ်ယွၤမ့ၢ်ဝဲတၢ်အဲၣ်တၢ်ကွံကစၢ်လီၤ. ဒီပုၢ်ဝဲၢ်, ဖဲပအိၣ်မူအခါ ကစၢ်ယွၤကလုၢ်ကထါတဲဝဲဒၣ်လၢပကဘၣ်ဟ့ၣ်သဆၣ်ထီၣ်လိာ်ပခံ လၢတၢ်မ့ၢ်တၢ်တီလၢကစၢ်ယွၤကလုၢ်ကထါလီၤ. ဒီပုၢ်ဝဲၢ်, တဂီၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢကစၢ်ယွၤကလုၢ်ကထါ ဖဲမးသဲအဆၢဒိၣ် 7 ဆၢဖိ 7 န့ၣ်, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ်ဒီးတၢ်ကအိးထီၣ်န့ၢ်သုဂီၢ်လီၤ. လံာ်မးသဲအဆၢဒိၣ် 7 ဆၢဖိ 7 တဲဒၣ်လၢ ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. တၢ်လၢပလိၣ်ဘၣ်သ့ၣ်တဖၣ်န့ၣ် ပကဘၣ်ဃ့လၢကစၢ်ယွၤ ပဟံၣ်ပူၤ တၢ်ကီတၢ်ခဲ တၢ်လ့ပစီ တၢ်ကိၢ်တၢ်ဂီၤဘၣ်ပှၤဧါ. ဒီပုၢ်ဝဲၢ်, မ့ၢ်ဘၣ်ပှၤန့ၣ် ဃ့လၢကစၢ်ယွၤအအိၣ်. ပှၤလၢအဃ့တၢ်သ့ၣ်တဖၣ်န့ၣ် ကစၢ်ယွၤကဟ့ၣ်လီၤဝဲလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ပမ့ၢ်ဃုဖးကစၢ်ယွၤကလုၢ်ကထါန့ၣ် ပကထံၣ်န့ၢ်တၢ်မ့ၢ်တၢ်တီလီၤ. ဒိတကျိၤတၢ်တက့ၢ်ဒီးတၢ်ကအိးထီၣ်န့ၢ်သုဂီၢ်လီၤ. ပမ့ၢ်ဒိတကျိၤတၢ်ဆူကစၢ်ယွၤအအိၣ်န့ၣ် ကစၢ်ယွၤကအိးထီၣ်န့ၢ်ပှၤတၢ်ဆိၣ်ဂ့ၤဆိၣ်ဝါအကျဲ, ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ကစၢ်ယွၤဟ့ၣ်လီၤပှၤအကလုၢ်ကထါလၢတၢ်မ့ၢ်တၢ်တီ ပကဘၣ်ဃ့တၢ်, ဒီးပကဘၣ်ဃုတၢ်, ဒီးပကဘၣ်ဒိတကျိၤတၢ်. ကစၢ်ယွၤန့ၣ် ဖဲလၢနကိးဟီၣ်တဘျီလၢ်လၢ်န့ၣ် ကစၢ်ယွၤနၢ်ဟူဝဲလီၤ. ကစၢ်ယွၤစံးဆၢနတၢ်ထုကဖၣ်လီၤ ဒီပုၢ်ဝဲၢ်. ကစၢ်ယွၤတအဲၣ်ဒိးဆံးအါစှၤတၢ်ဘၣ်. ကစၢ်ယွၤအဲၣ်ပှၤဒ်သိးသိးလီၤ. ပမ့ၢ်ကစၢ်ယွၤစုတၢ်ဘၣ်တ့လီၤ. ကစၢ်ယွၤပာ်မူပှၤတနံၤညါအံၤန့ၣ် လၢပကမၤလၤကပီၤကစၢ်ယွၤဒံး. ကစၢ်ယွၤပာ်မူပှၤတနံၤညါအံၤန့ၣ် ပန့ၢ်ဝဲဒၣ်တၢ်ဆၢကတီၢ် 24 နၣ်ရံၣ် လၢပကမၤလၤကပီၤဘၣ်ကစၢ်ယွၤဖဲတၢ် 24 နၣ်ရံၣ်အကျါန့ၣ် ပအိၣ်မူတနံၤညါအံၤ တၢ်ဆၢကတီၢ်ဘူးထီၣ်တနံၤဒီးလံ လၢကစၢ်ယ့ၣ်ၡူးခရံာ် ကဟဲက့ၤကိးက့ၤပှၤ. လံာ်စီဆှံတဲဒၣ်လၢ မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါန့ၣ်ကဟဲက့ၤဝဲလီၤ. ဒီးပကဘၣ်ဒုးသ့ၣ်ညါပဒီပုၢ်ဝဲၢ်လၢတသ့ၣ်ညါဒံးတၢ်မ့ၢ်တၢ်တီသ့ၣ်တဖၣ် တုၤလၢပသ့ၣ်ညါတၢ်မ့ၢ်တၢ်တီလံဒီး ပအိၣ်ဃိကလာ်တသ့ဘၣ်. ပဒီပုၢ်ဝဲၢ်လၢအိၣ်လၢတၢ်ခံးကျါအိၣ်ဒံး, ပဒီပုၢ်ဝဲၢ်အိၣ်လၢတၢ်စၢဃာ်လၢတၢ်မူၤတၢ်ဘှီးအကျါသ့ၣ်တဖၣ်န့ၣ်အိၣ်ဒံး, ပကဘၣ်ဃ့န့ၢ်တၢ်လၢအဝဲသ့ၣ်ဂီၢ် ပကဘၣ်ဘါထုကဖၣ်န့ၢ်တၢ်လၢအဝဲသ့ၣ်ဂီၢ်, ဖဲပအိၣ်မူတနံၤန့ၣ် ပကကဲဘျုးစ့ၢ်ကီးဒံးလၢပှၤအါဂၤအဂီၢ်. ဒီပုၢ်ဝဲၢ်, လံာ်စီဆှံတဲဒၣ်လၢဃ့တၢ်တက့ၢ်ဒီးသုကန့ၢ်တၢ်လီၤ. ဒီးပကကွၢ်ပှၤအဂ့ၢ်တဂၤ, ပကကွၢ်ဖဲ ခံကွဲးနီၣ်တၢ်အဆၢဒိၣ် 1 အဆၢဖိ 6 န့ၣ် တုၤလၢ 13 န့ၣ်, တဲဒၣ်လၢ ဒီးစီၤၡလိၤမိၣ်လဲၤထီၣ်ဖဲန့ၣ်ဆူတၢ်လုၢ်အလီၢ်တိၢ်လၢယွၤအမဲာ်ညါ, လၢအအိၣ်ဝဲဖဲန့ၣ်, လၢအအိၣ်ဝဲဖဲတၢ်အိၣ်ဖှိၣ်အဒဲန့ၣ်ဒီး လုၢ်တၢ်လုၢ်မ့ၣ်အူ 1000 လၢအဖီခိၣ်လီၤ. စီၤၡလိၤမိၣ် လဲၤထီၣ်ဆူတၢ်လုၢ်တိၢ်လၢယွၤအမဲာ်ညါ တဲဝဲ, တဲဒၣ်, လၢအအိၣ်ဝဲဖဲန့ၣ်, ဖဲတၢ်အိၣ်ဖှိၣ်အဒဲန့ၣ်ဒီး လုၢ်တၢ်လုၢ်မ့ၣ်အူ 1000 လီၤ. လၢမုၢ်တနံၤန့ၣ်တဲဒၣ်, ကစၢ်ယွၤန့ၣ်လီၣ်ဖျါထီၣ်အသးလၢစီၤၡလိၤမိၣ်အမဲာ်ညါ, ဒီးစံးဘၣ်အီၤ, ယကဟ့ၣ်လီၤနၤလၢမနုၤလဲမနုၤလဲန့ၣ် ဃ့တက့ၢ်. ကစၢ်ယွၤတဲဘၣ်စီၤၡလိၤမိၣ်, ဖဲလၢစီၤၡလိၤမိၣ်လဲၤလုၢ်တၢ်လုၢ်, ကစၢ်ယွၤတဲလၢ ယကဟ့ၣ်လီၤနၤမတၤလဲၣ်မတၤလဲၣ်န့ၣ် ဃ့တက့ၢ်. ဒီးစီၤၡလိၤမိၣ်စံးဝဲဒၣ်, နမၤဘျုးမၤဖှိၣ်ယပၢ်စီၤဒၤဝံး ဒိၣ်ဒိၣ်ကလဲာ်ဒီး နဒုးကဲယၤလၢစီၤပၤလၢအလီၢ်န့ၣ်လီၤ. ဒီးခဲကနံၣ်အံၤ ကစၢ်ယွၤဧၢ, မၤဂၢၢ်မၤကျၢၤနကလုၢ်ကထါဒီးယပၢ်စီၤဒၤဝံးတက့ၢ်. အဂ့ၢ်ဒ်အံၤ, တၢ်ပာ်လီၤလံ, နပာ်လီၤလံယၤလၢစီၤပၤလၢပှၤဂီၢ်မုၢ်အဖီခိၣ်လၢအအါဝဲဒ်သိးဟီၣ်ခိၣ်အမူအသိးန့ၣ်လီၤ. စီၤၡလိၤမိၣ်တဲကစၢ်ယွၤလၢ နမၤဘျုးမၤဖှိၣ်ယပၢ်န့ၣ်အါလံနီၤ. ကစၢ်ယွၤဧၢ, မၤဂၢၢ်မၤကျၢၤနကလုၢ်ကထါဒီးယပၢ်စီၤဒၤဝံးတက့ၢ်. စီၤၡလိၤမိၣ်တဲဝဲဒၣ်, အဂ့ၢ်ဒ်အံၤ, နပာ်လီၤလံယၤလၢစီၤပၤလၢပှၤဂီၢ်မုၢ်အဖီခိၣ်လၢအအါဝဲဒ်သိးဟီၣ်ခိၣ်မူန့ၣ်လီၤ. ပှၤဂီၢ်မုၢ်န့ၣ် ဖးအါညါနီၤ, ဖဲစီၤၡလိၤမိၣ်ကဲစီၤပၤအဆၢကတီၢ်န့ၣ် အါဒ်သိးဟီၣ်ခိၣ်မူအသိးန့ၣ်လီၤ. ဒီးခဲကနံၣ်အံၤ ဟ့ၣ်လီၤယၤလၢတၢ်ကူၣ်သ့ဒီးတၢ်သ့ၣ်ညါ, ဒ်သိးယက ဟးထီၣ်ဒီးဟဲနုာ်လၢပှၤဂီၢ်မုၢ်အံၤအမဲာ်ညါတက့ၢ်. စီၤၡလိၤမိၣ်အဝဲဃ့ကစၢ်ယွၤလၢတၢ်ကူၣ်သ့ ဒီးတၢ်သ့ၣ်ညါလၢဝဲကဟးထီၣ်ဒီးဟဲနုာ်လၢပှၤဂီၢ်မုၢ်အမဲာ်ညါ, အဂ့ၢ်ဒ်အံၤ, မ့ၢ်မတၤစံၣ်ညီၣ်နပှၤဂီၢ်မုၢ်ဖးဒိၣ်အံၤသ့တဂၤလဲၣ်. စီၤၡလိၤမိၣ်တဲကစၢ်ယွၤလၢ မ့ၢ်မတၤတဂၤစံၣ်ညီၣ်နပှၤဂီၢ်မုၢ်ဖးဒိၣ်အံၤသ့တဂၤလဲၣ်. ပှၤဂီၢ်မုၢ်အဂၤပှဲၤပှဲၤန့ၣ်နီၤ အဃိန့ၣ် ပှၤဂီၢ်မုၢ်န့ၣ် ဖးအါညါ ဘၣ်ဒီးလံာ်စီဆှံတၢ်ကွဲးဝဲ, ဒီးယွၤစံးဘၣ်စီၤၡလိၤမိၣ်, မ့ၢ်တၢ်တမံၤအိၣ်ဝဲလၢနသးကံၢ်ပူၤဒီး တၢ်ထူးတၢ်တီၤမ့ၢ်ဂ့ၤ, တၢ်စုလီၢ်ခီၣ်ခိၣ်မ့ၢ်ဂ့ၤ, တၢ်လၤတၢ်ကပီၤမ့ၢ်ဂ့ၤ, နဒုၣ်နဒါအသးသမူမ့ၢ်ဂ့ၤ, နတဃ့ဘၣ်. ဒီးနတဃ့ဘၣ်အါနံၤအါသီဘၣ်. ဒီးမ့ၢ်နဃ့တၢ်ကူၣ်သ့ဒီးတၢ်သ့ၣ်ညါလၢနဂီၢ်, ဒ်နကစံၣ်ညီၣ်ပှၤဂီၢ်မုၢ်လၢယပာ်နၤလၢစီၤပၤအဖီခိၣ်, တၢ်ကူၣ်သ့ဒီးတၢ်သ့ၣ်ညါန့ၣ် တၢ်ဟ့ၣ်လီၤနၤ, ဒီးယကဟ့ၣ်လီၤနၤလၢတၢ်ထူးတၢ်တီၤဒီးတၢ်အစုလီၢ်ခီၣ်ခိၣ်ဒီးတၢ်လၤတၢ်ကပီၤ, တၢ်ဒ်န့ၣ်အသိး တအိၣ်ဘၣ်ဒီးပှၤလၢအအိၣ်တ့ၢ်လၢနမဲာ်ညါနီတဂၤဘၣ်, ဒီးပှၤလၢနလီၢ်ခံတန့ၢ်ဘၣ်တၢ်ဒ်န့ၣ်အသိးဘၣ်. ကစၢ်ယွၤတဲစီၤၡလိၤမိၣ်လၢ တၢ်စုလီၢ်ခီၣ်ခိၣ်န့ၣ် နတဃ့ဘၣ်, တၢ်လၤကပီၤနတဃ့ဘၣ်, နဒုၣ်နဒါအသးသမူနတဃ့ဘၣ်, ဒီးနဃ့တၢ်ကူၣ်သ့ဒီးတၢ်သ့ၣ်ညါန့ၣ် တၢ်ဟ့ၣ်လီၤနၤလီၤ. ကစၢ်ယွၤတဲ, တကးဘၣ်န့ၣ် ကစၢ်ယွၤဟ့ၣ်အတၢ်ကူၣ်သ့တၢ်သ့ၣ်ညါလီၤ. ကစၢ်ယွၤဟ့ၣ်ဒီးတၢ်ထူးတၢ်တီၤ, ဒီးတၢ်စုလီၢ်ခီၣ်ခိၣ်တဲဝဲ, ဒီးတၢ်လၤတၢ်ကပီၤ ကစၢ်ယွၤမ့ၢ်ဟ့ၣ်နၤတၢ်လၤကပီၤန့ၣ် ဒီပုၢ်ဝဲၢ်, ဂ့ၤဒိၣ်န့ၢ်ပှၤကညီမၤလၤကပီၤ, ပှၤကညီဟ့ၣ်နၤတၢ်လၤကပီၤ, ဒ်န့ၣ်အသိးတဲဒၣ်, ကစၢ်ယွၤဟ့ၣ်အီၤတၢ်န့ၣ် တဲဒၣ်လီၤဆီဆီလီၤ စီၤၡလိၤမိၣ်တဂၤန့ၣ်, ကစၢ်ယွၤဟ့ၣ်အီၤန့ၣ် ကစၢ်ယွၤတဲလၢ တၢ်ဒ်န့ၣ်အသိးတအိၣ်ဘၣ်ဒီးစီၤပၤလၢအအိၣ်တ့ၢ်လၢနမဲာ်ညါနီတဂၤဘၣ်. တဲတၢ်လၢကစၢ်ယွၤဟ့ၣ်စီၤၡလိၤမိၣ်န့ၣ် အတအိၣ်ဒီးစီၤပၤလၢစီၤၡလိၤမိၣ်မဲာ်ညါနီတဂၤဘၣ်. ဒီးတအိၣ်ဒီးစီၤပၤလၢအအိၣ်တ့ၢ်လၢနမဲာ်ညါနီတဂၤဘၣ်. ဒီးလၢပှၤလၢနလီၢ်ခံန့ၣ် တန့ၢ်ဘၣ်ဒ်န့ၣ်အသိးဘၣ်. ဒီးစီၤပၤလၢနလီၢ်ခံနာ်က့သ့ၣ်န့ၣ် အတန့ၢ်ဘၣ်ဒ်သိးတၢ်ဟ့ၣ်လၢ ကစၢ်ယွၤဟ့ၣ်လီၤစီၤၡလိၤမိၣ်တခါန့ၣ်, တဲဒၣ်စီၤပၤလၢအမဲာ်ညါမ့ၢ်ဂ့ၤ, စီၤပၤလၢအလီၢ်ခံမ့ၢ်ဂ့ၤ, တၢ်ဟ့ၣ်ဒ်သိး ကစၢ်ယွၤဟ့ၣ်စီၤၡလိၤမိၣ်န့ၣ် ပှၤတန့ၢ်ဘၣ်ဝဲနီတဂၤဘၣ်. တဲဒၣ်ဒီးစီၤၡလိၤမိၣ်ဟဲက့ၤလၢ တၢ်အလီၢ်ထီၣ်ထီလၢခံဘိ, လၢတၢ်အိၣ်ဖှိၣ်အဒဲအအိၣ်ဆူယရူၤၡလ့ၣ်ဒီး ကဲစီၤပၤလၢအံၣ်စရ့လးအဖီခိၣ်လီၤ. ပှၤအံၣ်စရ့လးဖိမ့ၢ်ကွၢ်လၢညါခါဒီး ဘၣ်ဒီးပှၤအံၣ်စရ့လးဖိန့ၣ်ဖးအါညါ တုၤဒၣ်လဲာ်လၢစီၤၡလိၤမိၣ်တဂၤန့ၣ် အတဃ့တၢ်ထူးတၢ်တီၤ, တဃ့တၢ်လၤတၢ်ကပီၤနီတမံၤ, ဃ့က့ၤလၢတၢ်ကူၣ်သ့ဒီးတၢ်သ့ၣ်ညါလၢအကတိၤတၢ်ဒီးပှၤဂီၢ်မုၢ်လၢအဟးထီၣ်ဒီးအဟဲနုာ် ဒ်အမ့ၢ်စီၤပၤတဂၤအသိးန့ၣ်, ပမ့ၢ်ကွၢ်စီၤၡလိၤမိၣ်အတၢ်အိၣ်မူ ကစၢ်ယွၤတဲအီၤ တၢ်လၢနလိၣ်ဘၣ်န့ၣ်ဃ့, စီၤၡလိၤမိၣ်န့ၣ်ဃ့တၢ်ကူၣ်သ့ဒီးတၢ်သ့ၣ်ညါ, နၤယၤစ့ၢ်ကီး ပမ့ၢ်ပှၤစူၢ်က့ၤနာ်က့ၤတၢ်ဖိ, ပကဘၣ်ဃ့တၢ်ကူၣ်သ့တၢ်သ့ၣ်ညါ လၢပကဒိၣ်ထီၣ်လၢနီၢ်သး လၢပကလဲၤတၢ်ဒီးကစၢ်ယ့ၣ်ၡူးခရံာ်အါထီၣ်, လၢပကသ့စံးသ့ကတိၤကစၢ်ယွၤကလုၢ်ကထါ ပဘၣ်ဃ့တၢ်သ့ၣ်တဖၣ်န့ၣ်, ဘၣ်ဆၣ် ပဟဲအိၣ်ဖဲထံတဘ့ၣ်ကီၢ်တဘ့ၣ်ဒီး ကစၢ်ယွၤဟ့ၣ်ပှၤတၢ်လၢပှဲၤလံ, ကးဒီးအိၣ်လံ, တၢ်အီၣ်တၢ်အီဟံၣ်ပူၤဃီပူၤ ကျိၣ်စ့အိၣ်ဒီးလၢပှဲၤလံ. အိၣ်လၢပကဘၣ်ဃ့တၢ်ကူၣ်သ့တၢ်သ့ၣ်ညါ တၢ်ကတိၤကူၣ်သ့, တၢ်ကတိၤလၢဟ့ၣ် ကစၢ်ယွၤကလုၢ်ကထါလၢတၢ်မ့ၢ်တၢ်တီဒီးဟ့ၣ်နီၤဟ့ၣ်ခီဒီပုၢ်ဝဲၢ်လၢအတသ့ၣ်ညါန့ၣ် တၢ်မ့ၢ်တၢ်တီသ့ၣ်တဖၣ်လီၤ. ဒီပုၢ်ဝဲၢ်, ပမ့ၢ်ကွၢ်စီၤၡလိၤမိၣ် အဝဲတၢ်ဃ့တခါန့ၣ် ကဲထီၣ်တၢ်ဒိတဲာ်ဂ့ၤဘၣ်လၢနၤယၤအဂီၢ်လီၤ. ဒီပုၢ်ဝဲၢ်, တနံၤညါအံၤတၢ်ဟ့ၣ်ဂံၢ်ဘါ ယဆၢလၢ ကကဲထီၣ် တၢ်ဂံၢ်တၢ်ဘါလၢနဂီၢ်တခါခါ, ဒီပုၢ်ဝဲၢ်, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ, မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. အၤမ့ၣ်.